န့ၣ် မဟါကယပာ်န့ၣ် ဟံၣ်တဖျၢၣ်မးလၢ ဒ့ဘ့လၢဟံၣ်န့ၣ်မး, ပသံကွၢ်ယၤနီၤနီၤ ဟံၣ်အိၣ်ပှဲၤဖျၢၣ်လဲၣ် ကဲကဲန့ၣ်မး, ဟဲကးယၤနီၤ, ယတဲပျးသုအဝဲန့ၣ် အပှ့ၤဟံၣ်ခံဖျၢၣ်လံမး, တဖျၢၣ်ဆိအလိၤဝဲပှ့ၤတဲာ်လံမး ယဒဲဟံးဝဲလၢဟဲတုၤသီသီန့ၣ်, အပှ့ၤဆံးအါလဲၣ်ဟီ ယကလဲၤကးကစၢ်က့ၤ, အဝဲန့ၣ်ဒၢးဖျၢၣ်ဟီန့ၣ် အဒၢးလီၢ်လံၤမးနီၤ, အဒၢးလီၢ်လံၤန့ၣ် ပှ့ၤဝဲဟ့ၣ်ဝဲပှ့ၤတူာ်ဝဲဆိကမိၣ် အဃိန့ၣ် ခဲခဲအံၤန့ၣ် အဝဲကဆးငါက့ၤဝဲမး, ပှ့ၤဝဲလၢအသီလၢတဂ့ၤမးလံ, ယထံၣ်လံနီၤ, အဃိန့ၣ် ကိးဂၤလၢ အဟံၣ်န့ၣ်, အဟံၣ်န့ၣ် ခဲခဲအံၤန့ၣ် ကဘၣ်မၤပျီဝဲ အကျီနီၣ်မး, မၤကျီနီၣ် ခဲအံၤ ယကဟဲကျီစၢၤအနီၣ်မး, ယကျီစၢၤနီၣ်မ့ၢ်ဝံၤလီၤန့ၣ် အဝဲ တနံၤညါအံၤ ခဲမုၢ်ဆ့ၣ်ပှၤကဟဲထီၣ်လီၤမး, အဝဲဆးငါန့ၢ်ဒီးပှၤကညီ, ပှၤကညီလီၤ တၢ်အိၣ်မၤစၢၤ, အဃိန့ၣ် ဟံၣ်ဖျၢၣ်နီၤ, ဟံၣ်လၢအဂ့ၤမး, နာ်က့ လၢလၢလၢ အကစၢ်က့ၤလၢ ကစၢ်က့ၤလၢအကါက့ၤဒၣ်န့ၣ် တဝံၤလၢလံ လၢအကစၢ် ဟံၣ်လီၢ်လံၤမး ဟံၣ်ဖျၢၣ်လိာ်ဝဲပှ့ၤတူာ်လံ, လိာ်ဝဲပှ့ၤတူာ်လံ အိၣ်လၢဆးငါဝဲလၢနံၤညါဟဲမၤဆှီက့ၤဝဲ, ဟဲဝဲ ဟဲဒ့မုၣ်ခံဂၤအံၤ, ဘီလဲၤလိၤဒ့မုၣ်ဘီလၢဒၢးပူၤန့ၣ်, တၢ်ဖျၢၣ်ဒုး နဟံးလၢနံၣ်မတၤလဲၣ်လဲၣ်, တၢ်လၢနဟံးလၢနံၣ်မတၤလဲၣ်, အိၣ်ပှဲၤနံၣ်လံလဲၣ်, အနံၣ် 10 ဘျဲၣ်နီၤ, နဟံးလၢ 2012 ဧါ, မ့ၢ်ဝဲလဲၣ်, 2010, 2010 ဧါ ယဲဟဲ, ယဟဲလံ ယဟဲလၢ 2007 ယဲဒၣ်န့ၣ် မ့ၢ်ဝဲလဲၣ်, နဟံးလၢ 2009 န့ၣ်, 9 ဒီး 10 ဘၣ်စၢၤ မ့ၢ်ကဲယဟဲတုၤနံၣ်န့ၣ် နတဟံးဟံၣ်ဒံးဧါ, မ့ၢ်ဧါ, ဟဲဘၣ်မၤဒ်သိးန့ၣ် တပှ့ၤတဘၣ်, မ့ၢ်ယသ့ဟဲငါအိၣ်ဟံၣ်ဖဲန့ၣ်မး, ဖဲန့ၣ်မးယကတီၢ်အံၤ ကဲပှ့ၤဝဲနံၣ် 10 လံ နံၣ် 10 အလိၤဝဲတူၤတူၤ မၤဆူၣ်တၢ်ပှၤတဂၤနံၣ် 10 ဘျဲၣ်, မၤဆူၣ်တၢ်ပှ့ၤတၢ်သီဖျၢၣ်လံညါ, ဒ်တလဲၤဒိဝဲလၢပူၤဘၣ်နီၤ, ဒီးလၢနကနၤယလဲၤကွၢ်ဒိးအခီၣ်ဖံးလဲၣ်, ဒီးသ့ၣ်ဘၣ်ပူၤသ့ၣ်ဘၣ်ကနၤလဲၣ်အံၤ ဒီးကဆှီဒီန့ၣ်ဧါ, ဘၣ်လဲၤကွၢ်က့ၤ, ဒိပၠးသ့ၣ်မဲာ်ညါကဲးလၢနၤ, အခါဂ့ၤဒၣ်, ဂ့ၤဒၣ်ဒၢးလၢနၤက့ၤ, ပှၤဟဲဒိးအီၣ်ဒီးခီၣ်ဖံးလၢဘၣ်ကျီနီၣ်, က့ၤကွၢ်လၢဟံၣ်မဲာ်ညါ, ကမၤပျီနံၤညါလၢပျီရှဲလီၤ, မၤပျီမ့ၢ်ဝံၤမးဒိပၠးနၤပျီနီၤ, ဟံးဝဲဟံၣ်လၢညါပှ့ၤဘၣ်လီၤတၢ်လၢဒံး, အဃိန့ၣ်လိာ်ဝဲပှ့ၤတူာ်ဆိ, နဟဲလၢခီၣ်န့ၣ်, ဝဲဖါတံၢ်ဟဲဒၣ်ဒ်နၤအံၤ, ဟဲလၢခိၣ်တၢ်ခံသ့ဘၣ်, နဘၣ်ကလဲၤမၤလဲၤ interview နၤကဲ, ပှၤနဟဲဃုကၠီဘ့ၣ်ဒဘၣ်ယမနီၤ, ကဲဖါတံၢ်ဂၤယၤဝဲ, ပှဲၤကျီနီၣ်လၢ, နဘၣ်ဟံၣ်အဝဲဟဲပိၢ်ကၠိဘၣ်ယဲနၤ, ဘၣ်တၢ်ဟဲကျီနီၣ်, မၤယံာ်လီၤ, မ့ၢ်ခံသူရံၣ်ဝံၤဒီးပူၣ်ဒုးမးကၠီန့ၣ်, ရံၣ်ဝံၤန့ၣ်ဧါ, သံကန့ၢ်ဧါ, ကွၢ်မ့ၢ်ထံ, သးပ့ၤနီၣ်သးမးန့ၣ်ဧါ, လီၤလီၤ နယဲဒၣ်ကၠံမုၢ်ခီၣ်နၢဘၣ်လီၤ, သးပ့ၤနီၣ်သးန့ၢ်ဝဲလဲၣ်, နယဲဒၣ်ကၠံနီၣ်ခီၣ်နၢဘၣ်လီၤ, ဝဲနကၠိဘၣ်ကါခိၣ်, အယၤဖါတံၢ်နတဲ နဟဲလၢခီၣ် နဟဲဒိးစဲးဘ့တဘူၣ်, ဘၣ်လီၤ လၢမဲာ်ခ့သူဒီး, မဲာ်ခ့သူကမၣ်, ဒိးစဲးဘ့ဘူၣ်ယၤတီနၤတဘူၣ်လၢၤယၤန့ၣ်, ဖိတခွါဟံၣ်ဖျၢၣ်ငါလီၤဝဲလံ, ငါလီၤဝဲလံ, တနွံမးတဘီလဲၣ်, တနွံမးတဘီလဲၣ် လၢယကနၤ နဟဲလၢခီၣ်နဒွးနလီၤဃံၤကရၢၢ်လဲၣ်ဒၣ်န့ၣ်, နကွၢ်ဝဲတဲဆါလၢ, ကလဲၤငါ ပှ့ၤဒီးလၢန့ၣ်ဖျၢၣ်န့ၣ် ပှ့ၤလၢန့ၣ်ဖျၢၣ်ကဲလဲၣ် ယဲၢ်ကလီဘျဲၣ်, ယဲၢ်ကလီဘျဲၣ် ပှ့ၤလၢန့ၣ်ဖျၢၣ် အမိၢ်, အံၤန့ၣ် ဟံၣ်လီၢ်လံၤ လၢလီၢ်ခံတကပၤနီၤ, နကကွၢ် တၢ်မိၣ်မၤလၢယဲန့ၣ်, ကဲ, တဘျီညါဒုး, ပကွၢ်ပျီလံနီၤ, ဒီးလီၢ်ခံဒံဧါ, ဒီးလီၢ်ခံ, ကါခိၣ်အံၤအဝဲဟဲတုၤသီသီခါန့ၣ် အပှ့ၤကါတခိၣ်မး, ဟဲတုၤသီသီအပှ့ၤကါခိၣ်န့ၣ်မး အဝဲပာ်စူၣ်ပာ်ကၢၤဝဲမးအံၤ, ဟးဂူာ်ဟးဂီၤကၠီန့ၣ်က့ၤ ပှၤတတၢၢ်ဝဲဘၣ်မး ကါပှၤပာ်ဝဲလၢအပှ့ၤဟံၣ်ပှ့ၤဃီန့ၣ်လၢကါတခိၣ်အံၤမး, အဝဲအံၤ မ့ၢ်အိၣ်ဒီးပှၤညီ အလုၢ်အလၢ်အိၣ်ကျါမး, အလုၢ်အလၢ်အိၣ်ကျါန့ၣ် ကါလၢအတၢ်ပှ့ၤန့ၢ်အဟံၣ်အဃီန့ၣ်န့ၣ် အဝဲတတၢၢ်ဝဲဘၣ်, နကွၢ်အံၤ အိၣ်က့ၤအဃံအကွဲလၢကွၢ်ပာ်က့ၤကၢ်, ကပာ်ယံၤပာ်ကၢၤဝဲ ကဲကွၢ်ကီဝဲမး, မ့ၢ်န့ၣ် တၢ်ဘျုးတၢ်ဖှိၣ်လၢအဂီၢ်မး ကျေးဇူးရှင် တဲဝဲဒၣ် ပကွၢ်ဝံၤလၢာ်လံနီၤ, အိၣ်လၢဘၣ်တၢ်ဝံၤတၢ်ဃိတၢ်ဃးလီၤ, လဲၤကွၢ်လၢဟံၣ်မဲာ်ညါနီၤ, လၢဟံၣ်မဲာ်ညါန့ၣ် ပျီကၠီလံ, ပျီရှင်းထံ, ကဲထံဧါ, အဝဲတဘျီဒုး ကၠီဘ့ၣ်ဟံၣ်ဒုးပျီရှဲလံနီၤ, အအံၤပှၤဆါငါက့ၤဝဲမး, ပှၤဟဲထီၣ်အိၣ်လံ ပှၤဟဲဆှၢပာ်တၢ်ဖိလံလံ လၢနကိးပျးနၤကနီၤ, အဃိန့ၣ်န့ၣ် ပျးလီၤထံဧါ, နလဲၣ်ဂ့ၤတကနၤလီၤဖးက့ၤညါ, တၢ်မ့ၢ်ယိယိဖိမး ကယိယိဖိယါသိးလၢန့ၣ်, ဆါအဝဲတမၤလၢၤဘၣ်, အဝဲက့ၤအိၣ်ဝဲလၢဒၢးသီသံပှဲၤ, လၢအံၤဒ့မုၣ်ဒ့မုၣ်, ဟဲက့ၤဟဲမၤဆှီက့ၤဒၢးလၢန့ၣ်, မၤဆူၣ်ဒၣ် အဝဲအံၤန့ၣ် ယဖါတံၢ်ယၤအံၤ ယတဟးကိးဘၣ် ယပျံၤယဲယဲ, ခဲအံၤနာ်က့အကစၢ်မၤဝဲသးဆူၣ်တၢ်ပှၤအံၤ ပှၤ, မ့ၢ်သံဒ်န့ၣ်နီတဘျီဘၣ် နကသံလၢနံၣ်ပှဲၤနံၣ်လဲၣ်ဒဲး, နံၣ် 90 ဘျဲၣ်မး, ခဲဒုးသံန့ၢ်ဘၣ်ဒ်လဲၣ်လဲၣ်, ဘၣ်ဃးလၢ, နံၣ် 60 ဒုး, နံၣ် 60 ဒုးဘၣ်ဃးနီတ နံၣ် 60 ဘၣ်ယိ, နမဲာ်ခံသူထီၣ်ဒီးန့ၣ်, ခံသူန့ၢ်ဘၣ်နီၤ, ဝဲ, နအီအဝဲန့ၣ်ရဲၣ်ဘူးန့ၣ်ဧါ, မ့ၢ်န့ၣ်အီ, ဝဲနအီရဲၣ်ဘူးရံဆူၣ်အီၤက့နီၤ, အအံၤဖါတံၢ်နီၤ, တဂီၤညါအံၤတလဲၤကိးလၢၤဘၣ် အကစၢ်ဟဲက့ၤလၢအခီၣ်လီၤအိၣ် ပှၤဟဲတဲဝဲ အဝဲဟဲဖျိးလၢအခီၣ်ဃဲ, ဒဲး, ဟးဒိးစဲးဘ့မးတဘူၣ်ဘၣ်, ဒိးကါဘူၣ်ယ့ၢ်ဘၣ်, ဟါ, ဒိးဘူးဧါ, နဒိးမ့ၢ်ကါယါမ့ၢ်ရ့ဝံၤမံလၢကါပူၤလၢနီၤ, တၢ်ပနီၣ်သးနာ်က့ရ့ဝံၤကါပူၤလၢနီၤ, မၤန့ၣ်, ဒဲးဘဲလၢဟံၣ်ဝံၤလံ ပကက့ၤလီၤ, အဒ်န့ၣ်က့ၤပှ့ၤခံ က့ၤလၢခီၣ်လီၤ, က့ၤထိဆဲတၢ်လံနီၤ, ဆဲကစၢ်, ဆဲန့ၣ်ကထိတုၤလၢ, ကဲမတၤလဲၣ်, တုၤလၢကွဲးလံာ်သ့လၢၤဘၣ်, ဖါတံၢ်ယၤဒုး ယၤပိာ်ခံ ယၤမ့ၢ်သံနီၣ်ဒုး ယအိၣ်လၢဒၢးဘူၣ်ဘၣ် ယပျံၤယၤနီၤ, ဆဲပှ့ၤန့ၣ် တဲဝဲဒၣ်ဟါညါအံၤ ဟဲထိဆဲပှ့ၤမ့ၢ်ဧါ, ကဲဘၣ်က့ၤလီၤဆဲပှ့ၤလီၤ, ကဲ, နဆူးတီထံ, တမ့ၢ်ဘၣ်လၢဆူးတီ, နဆူးတီထံ, နဆူးတီ, ဒီးပှၤဟ့ၣ်နၤလၢစ့တနၤဒီး, ကဲနဆူးတီထံ, ဆူးတီတၢ်မုာ်နီၤ, နအိၣ်လၢဘၣ်လၢကၠီ အိၣ်ဘၣ်လၢဖၠၣ် နဆူးတီတဘၣ်ဘၣ်ဆူးတီမုာ်နီၤ, ကဲ, ကနဆူကီၢ်ရ့ၣ်န့ၣ် မၤမၤဘူၣ်ဒၣ်အါန့ၢ်, အါန့ၢ်သဲစး အိၣ်ဆူၣ်အိၣ်ချ့မၤန့ၢ်အကဲမၤထီၣ်ထီ, လၢခံန့ၣ် မၤမၤန့ၢ်အီၤသ့အါ မၤမၤဘူၣ်ယၤန့ၢ်အါဆူညါန့ၣ်, ခဲအံၤန့ၣ်တပီၢ်ဆူမဲာ်ညါကီၢ်ရ့ၣ်န့ၣ်ဃုပီၢ်, တၢ်ခါဒုးမၤဘူၣ်တီတီလီၤဒီးနီၤ, မၤဘူၣ်လီၤဝဲ, မၤဘူၣ်တီ, န့ၣ်ကါခိၣ်အံၤ, ကါလၢအပှ့ၤန့ၢ်နၤဟံၣ်န့ၢ်တၢ်ကါခိၣ်အံၤနီၤ, တၢ်ဃိန့ၣ် ပှၤမ့မ့ၢ်ယိၤန့ၣ် အဝဲ လါသံလါပှဲၤဟဲဒွဲၣ်ထီၣ်ဘံအီၤဒဲးလၢအဖီခိၣ်မး ဟဲမၤဘူၣ်မၤတီၢ်ဝဲမး, အဃိန့ၣ် နဘၣ်ဟဲအီဘံယၤလၢအဖီခိၣ်မး လုၢ်ထီၣ်ပာ်, တနံၣ်ဘျီနံၣ်ဘျီမး ကါဝဲအံၤ, ကဲ ကါတခိၣ်ဒုး ကၠီတတဲလီၤနီၤ, ကါလၢအမၤစၢၤတၢ်မး အဃိပှၤတဂၤပှၤသးတူၢ်လၢၤဘၣ် တၢ်အိၣ်နီတမံၤဘၣ် ပှၤပာ်လီၤဘိဘိလီၤ, အိၣ်လၢအက့ၤခီနာ်က့ၤ OK, ဘျီညါကက့ၤလီၤ, ဘၣ်က့ၤလီၤ ဘၣ်က့ၤလီၤ, ကဒိတၢ်ဂီၤတဘ့ၣ်ဧါ, အဝဲဒၢးတၢတဖျၢၣ်ဒီးကါတၢတခိၣ်, တၢ်မၤစၢၤလိာ်သး, က့ၤ Toyota